ဟါလၢအဂ့ၤဒီးနၤလၢအဂ့ၤလီၤ. ဂီၤလၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤလီၤ. အခဲအံၤန့ၣ် နီၢ်နီၢ်သုးက့လွံၢ်ကဟဲပာ်ဖျါန့ၢ်သုဘၣ်ဃးဒီးတၢ်ဒုးကစီၣ်, ဒုးကစီၣ်တချုးလၢပလဲၤဆူတၢ်ဒုးကစီၣ်ဒံးဘၣ်န့ၣ် အဲၣ်ဒိးဆၢဂ့ၤဆၢဝါကညီဖိလၢ ထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့ဒီးမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်နီၢ်နီၢ်သုးက့လွံၢ်အတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဒုးကစီၣ်ဒုးတအိၣ်အါအါစ့ၢ်ကီးဘၣ်. ဖဲ 29 သီဒီး လါဘဲ ပကတဲမးလၢဒၣ် 29 သီဒီး အသီ 30 ဒီးတတီၤန့ၣ် တၢ်ဒုးလၢနီၣ်ဝ့အတၢ်ဒုးဒီးကီၢ် USA အတၢ်ဒုးဒီး ပထံလီၢ်ကီၢ်ပူၤတၢ်ဒုးစးထီၣ်ဝဲဒၣ်, ဒီးယါလိာ်သးပှဲၤပှဲၤဒီးလၢ nuclear န့ၣ် တၢ်ဒီးတၢ်ဘၣ်ဒိဘၣ်ထံးဒုးတအိၣ်ကီးဘၣ်. အိၣ်ဒၣ်ဖဲဒၣ်အစှၤဒီးအကြၢးအဘၣ်စ့ၢ်ကီးလီၤ. ပမ့ၢ်တဲဃီန့ၣ် တၢ်ဘၣ်ဒိဘၣ်ထံးတအိၣ်စ့ၢ်ကီးဘၣ်သု, ဘၣ်ဆၣ်ဒီးဘၣ်ဃးလၢတၢ်လၢာ်ဘူၣ်လၢာ်စ့ၤဒ်န့ၣ် လၢာ်ဝဲဒၣ်ဖးဒိၣ်ညါ, တၢ်ဒီးစရီပတီၢ်ဒ်န့ၣ် ပကွဲးနီၣ်ကွဲးဃါတချုးဘၣ်, ခီဖျိလၢတၢ်ယါခံခူၣ်လီၤသးလၢအံၤတဘီလၢတဘီလၢတဘီန့ၣ် ကွဲးနီၣ်ကွဲးဃါ ကစရီပတီၢ်တချုးစ့ၢ်ကီးဘၣ်. ဒီးလၢခံန့ၣ် တၢ်ကဘှံးကဘူၣ်ထီၣ်ဝဲန့ၣ် အိၣ်ထီၣ်ဝဲဒၣ် စဲးဖိစဲးဖိစဲးဖိဒီး လၢခံဒီးပကတဲ သုးခိၣ်သိတဲာ်ဒီး UK အကရၢခိၣ် လၢတၢ်ဂ့ၢ်အဖီခိၣ်န့ၣ် လၢတၢ်ဒုးတၢ်ယၤအဖီခိၣ်န့ၣ် အသးတမုာ်လိာ်သးဘၣ်. မ့မ့ၢ်လၢသုးခိၣ်သိတဲာ်ဝဲန့ၣ် ဆၢထၢၣ်ဝဲဒၣ်လၢဒၣ် ကီၢ်နီၣ်ဝ့အပှၤသုးမုၢ်သံၣ်ဘိ ဒီးပကတဲလၢအပဒိၣ်ပပှၢ်အကျါ မ့မ့ၢ်လၢတၢ်ကရၢကရိတခါလၢဒၣ် ဘၣ်တၢ်ကိးလၢ UKA ဘၣ်တၢ်သူၣ်လီၤအသးဖဲဒၣ်ကီၢ် USA ကီၢ်အမဲရကၤအံၤန့ၣ် ဘၣ်ဆၣ်ဒီးအဝဲဆၢထၢၣ်ဝဲလၢထံဖိကီၢ်ဖိအဂီၢ်ဒီး ဆၢထၢၣ်ဝဲဒၣ် ခံခီယၢ်ခီလၢပထံလီၢ်ကီၢ်ပူၤမ့ၢ်ဂ့ၤ လၢကီၢ် USA မ့ၢ်ဝဲဆၢထၢၣ်ဒီးဝဲဒၣ် ဆၢထၢၣ်ဒီးထီဒါဝဲဒၣ်သုးခိၣ်သိတဲာ်လီၤ. သုးခိၣ်သိတဲာ်ခါဒီး တဟ့ၣ်ဝဲဒၣ်အရှုံးစ့ၢ်ကီးဘၣ်. စ့ၢ်ကီးအိၣ်စ့ၢ်ကီးဒီးတၢ်စုကဝဲၤလၢလၢပှဲၤပှဲၤလၢဒၣ် ကခးဃီၤဝဲဒၣ် UKA အတၢ်ကရၢကရိ ဒီးအဝဲသ့ၣ်စးထီၣ်ဝဲဒၣ်တၢ်ဒုးတၢ်ယၤလီၤ. ဒီးစးထီၣ်တၢ်ဒုးတၢ်ယၤအဖီခိၣ်န့ၣ် နၤခးယၤဒီး nuclear တဘီ, နၤခးတဘီ, ယၤခးတဘီ, နၤခးတဘီဒီး ယၤခးတဘီစ့ၢ်ကီးလီၤ. ဘၣ်ဆၣ်ဒီးလၢခံဒီးတၢ်ဒုးတၢ်ယၤလၢလီၤကယၤလီၤဝဲစဲးဖိစဲးဖိဒီး ဒီးယအိၣ်မဟါတနံၤန့ၣ် ပှၤကိးယၤလၢ Facebook ဝဲတဂၤဒီး ယဖီၣ်ကွၢ်ကလီၤ. လၢယတၢ်ဖီၣ်ကွၢ်ဝဲ Facebook န့ၣ် တဘျီဃီယထံၣ်ဘၣ်လၢသုးခိၣ်သိတဲာ် ဟဲကိးဝဲဒၣ်နီၢ်နီၢ်သုးက့လွံၢ်, သုးခိၣ်သိတဲာ်ဟဲနံၤထီၣ်ဒီးနီၢ်နီၢ်သုးက့လွံၢ်ဒီး ဟါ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  သးမၤနၢၤဒၣ်လံ, သးမၤနၢၤဒၣ်လံ, နီၢ်နီၢ်သုးက့လွံၢ်ဧၢ သးမၤနၢၤဒၣ်လံ, တဲဝဲဒၣ်. ဒီးနီၢ်နီၢ်သုးက့လွံၢ်ဝဲစးကွၢ် နမၤနၢၤဒီးလၢကျဲမတၤတဘိလဲၣ်. ပယါလိာ်သးဒီး UK ကရၢခိၣ်လၢအမ့ၢ်ဝဲဒၣ် ပဖါတံၢ်ဝ့လ့ၣ်ဒီး သးဝဲဒၣ်သးမ့ၢ်သုးခိၣ်သိတဲာ်, ပယါလိာ်သးခံခီယၢ်ခီခံခီယၢ်ခီဒီး အကစၢ်ရှုံးဝဲတၢ်ဒုးဒီးသးဒီး သးနုာ်လီၤကွၢ်ဂၤ Facebook တန့ၢ်လၢၤဘၣ်. တန့ၢ်လၢၤဘၣ်, block ဝဲသးလံ, တဲဝဲဒၣ်. အဃိန့ၣ် သးသ့ၣ်ညါလၢဝဲဒၣ် ရှုံးဝဲတၢ်ဒုးဒီးသးလံ. အဃိန့ၣ်ဒီး ပကတဲလၢသးဝဲသးမ့ၢ် ဟဲဒံးခဲလီၤ. မၤဒီးလၢသးပှၤကလုာ်အဂီၢ် တသ့စ့ၢ်ကီးဘၣ်, တန့ၢ်စ့ၢ်ကီးဘၣ်, ဒီးသးလဲၤတၢ်က့ၤတၢ်တန့ၢ်စ့ၢ်ကီးဘၣ်. သးမၤတၢ်လၢသးပှၤကလုာ်အဂီၢ်လၢဂံၢ်လၢဘါတန့ၢ်ဘၣ်. အဃိန့ၣ် သးမၤတၢ်လၢဒၣ် သးကီၢ်ပူၤအံၤန့ၣ် တံၤဖိသကိးဖိတနီၤဟဲဟ့ၣ်ဂံၢ်ဘါသးအိၣ်က့ၤ, တနီၤတဟဲဟ့ၣ်ဂံၢ်ဘါသးစ့ၢ်ကီးအိၣ်က့ၤ, ဒီးဆိၣ်သးထုတၢ်အိၣ်စ့ၢ်ကီးလီၤ. ဒီးတနီၤနီၤန့ၣ် ဟဲကိးသးလၢ Facebook ဒီး ကဟဲကတိၤ ဟ့ၣ်ဂံၢ်ဘါသး ဟ့ၣ်ခွံၣ်ဖးသးသးတူၢ်လိာ်လီၤ. ဘၣ်ဆၣ်ဒီးတနီၤနီၤဒ်န့ၣ် ဟဲဆိၣ်သးဟဲထုသးဒီး ဟဲဟ့ၣ်ခွံၣ်ဖးသးလၢ တၢ်တမ့ၢ်တတီဘၣ်ဒ်န့ၣ် သးတတူၢ်လိာ်စ့ၢ်ကီးဘၣ် တဲဝဲဒၣ်. အဃိန့ၣ်ဒီး ပကတဲအံၤလဲၣ် သးဝဲဒၣ်သးမ့ၢ်ဝဲလၢဟဲဒံးခဲ ပှၤကိးဂၤဒဲးသ့ၣ်ညါဝဲလီၤ. သးဂုာ်ကျဲးစၢးတဲဒ်သိးဒီးသးပှၤကလုာ် ကအိၣ်ဃူအိၣ်ဖိးကအိၣ်မုာ်ခုၣ်က့ၤ ဒီးကမၤနၢၤက့ၤတၢ် ဒီးကတုၤလၢတၢ်မၤနၢၤအဖီတၢၢ်န့ၣ် သးအဲၣ်ဒိးဒ်န့ၣ်လီၤ. ဒီးလၢသးတၢ်ကစီၣ်အဖီခိၣ်န့ၣ် ပှၤလၢကနၣ်မံမုာ်ဒီးကနၣ်, ကနၣ်မံတမုာ်ဘၣ်ဒီး block ဝဲသးသ့လီၤ တဲဝဲဒ်န့ၣ်. သးမၤတၢ်လၢသးပှၤကလုာ်အဂီၢ်လၢဂံၢ်လၢဘါတန့ၢ်ဘၣ်. သးမၤတၢ်သ့လၢသးကီၢ်ပူၤဒီး သးကလံၤဒီး သးကဆီၣ်ထွဲလၢသးကလံၤဒီး တဲဝဲဒ်န့ၣ်လီၤ. အဃိဒီးပသးခုဝဲလၢသုးခိၣ်သိတဲာ် လၢအဝဲဒၣ်မၤနၢၤဘၣ် တၢ်ဒုးတၢ်ယၤ တဘျီညါအံၤန့ၣ် ပသူၣ်ခုသးခုဒိၣ်မးလီၤ. အဃိန့ၣ်ဒီးပက တဲဒ်လဲၣ်, သူၣ်ဆဲးသးဆဲးတဂ့ၤ သုးခိၣ်သိတဲ ပှၤကညီအဂၤ 100 ဖီခိၣ်န့ၣ် ဖဲဒၣ် 70 မ့ၢ်ဂ့ၤ 80 မ့ၢ်ဂ့ၤန့ၣ် ကအဲၣ်နၤကအိၣ်ဒံးဒီး ကသူၣ်ဟ့သးဟ့နၤကအိၣ်အဂၤ 20 မ့ၢ်ဂ့ၤ 30 မ့ၢ်ဂ့ၤန့ၣ် အိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး နီၢ်နီၢ်သုးက့လွံၢ် အဲၣ်ဒိးတဲဘၣ်သုးခိၣ်သိတဲဒ်လီၤ. တၢ်လၢပှၤကညီန့ၣ် ပှၤကအဲၣ်အီၤခဲလၢာ်တအိၣ်ဘၣ်, ဒီးမၤတၢ်စ့ၢ်ကီးတဘၣ်ခဲလၢာ်ဘၣ်. ပှၤတဂၤလၢအတဲလၢယၤ ယမၤတၢ်ဘၣ် ယမၤတၢ်သ့န့ၣ် တအိၣ်နီတဂၤဘၣ်. ပှၤလၢအတဲလၢယၤ ယမၤတၢ်ဘၣ် ယမၤတၢ်သ့န့ၣ် ပှၤအပျုၢ် အဃိန့ၣ် ပကကဲတဲမးလၢ ပှၤခရံာ်ဖိလီၤဝဲန့ၣ် ယၤယမၤတၢ်ဘၣ် ယၤယမၤတၢ်တီတီလိၤလိၤ ယအဲၣ်ယပှၤကလုာ် မ့ၢ်ဒ်အံၤဒ်န့ၣ်မး ဘၣ်ဆၣ်န့ၣ်တကဲန့ၣ် အတၢ်တဲတၢ်စံးတၢ်ကတိၤတဘၣ်န့ၣ် တဘၣ်ခဲလၢာ်ဘၣ်. မ့ၢ်တဲယၤယဘၣ် ယၤယဘၣ်ယဘၣ်န့ၣ် ဘၣ်ဆၣ်ဒီးနဲနမ့ၢ်န့ၣ် ဟဲဒံးခဲလီၤ. ဘၣ်ဆၣ်လၢပပှၤကလုာ်ကျါ ပပှၤကညီကျါ မ့ၢ်တပာ်လုၢ်ပာ်ပှ့ၤဘၣ်ဆၣ်န့ၣ် နကဲနၤန့ၣ် လၢကီၢ်သူကီၢ်လီၤဝါကျါန့ၣ် နမ့ၢ်ပှၤတဂၤလၢအတၢ်ပာ်လုၢ်ပာ်ပှ့ၤနၤလီၤ. နမ့ၢ်သ့ပၠးလၢကီၢ်လီၤဝါ နမ့ၢ်တဲလီၤပၠးလၢတၢ်ကစီၣ်ပူၤန့ၣ် ပဝဲမ့မ့ၢ်ဒၣ်ကီၢ်လီၤဝါမ့ၢ်နၢ်ဟူဘၣ်ထံးန့ၣ်နၤ ကပတြၢၤနၤကဟ့ၣ်လၤဟ့ၣ်ကပီၤနၤဒံး ဟဲဒံးခဲတဂၤလဲၤတသ့က့ၤတသ့ မၤတသ့လၢအကိာ်ပူၤအံၤန့ၣ် တၢ်ကဟ့ၣ်လၤဟ့ၣ်ကပီၤနၤအါအါဂီၢ်ဂီၢ်လီၤ. လၢပပှၤကညီကျါန့ၣ် မ့ၢ်တတူၢ်လိာ် မ့ၢ်တပာ်လုၢ်ပာ်ပှ့ၤဘၣ်ဆၣ်သနာ်က့နၤ ဘၣ်ဆၣ်သနာ်က့န့ၣ် တၢ်ပာ်လုၢ်ပာ်ပှ့ၤတၢ်လၢဒၣ် ပဝဲဒၣ်ကလုာ်ဒူၣ်လၢမ့ၢ်ဝဲဒၣ်ကီၢ် US ကလုာ်ဒူၣ်န့ၣ် တၢ်ပာ်လုၢ်ပာ်ပှ့ၤတၢ်သးဆံးတဂ့ၤ, နတၢ်မၤလၢနမၤနမၤ ထွံၣ်မီၤထိးမီၤတၢ်ကနၣ်တဂ့ၤ. ထွံၣ်မီၤတဘျီ နဂဲၤဆၢထၢၣ်ကွၢ်တဘျီ, ထွံၣ်မီၤတဘျီ နဂဲၤဆၢထၢၣ်ကွၢ်တဘျီ, ထိးသီၣ်တဘျီ နဂဲၤဆၢထၢၣ်ကွၢ်တဘျီ, တံာ်တာ်ဝဲဒၣ်နတၢ်မံတၢ်ဂဲၤလီၤ. အဃိန့ၣ်ဒီး နတၢ်ဖံးတၢ်မၤန့ၣ် ဆဲးထူဒီးမၤယၤဂီၢ် နကဘၣ်မ့ၢ်ပှၤလၢအဖံးတီၢ်အညၣ်တီၢ်တဂၤလီၤ. ဒီးနကဘၣ်မ့ၢ်ပှၤတဂၤလၢအမဲာ်သၣ်ကဘၣ်ဘျီ အနၢ်ပူၤကဘၣ်တအၢလီၤ. အဃိန့ၣ် သုးခိၣ်တိတဲာ် ယအဲၣ်ဒိးတဲနၤအံၤလီၤ. နမ့ၢ်ခိၣ်နၢ် ဒီးနမ့ၢ်သုးခိၣ်တဂၤလၢအဖဲဝဲဒၣ်တၢ်ဒုးတၢ်ယၤဂ့ၤဒိၣ်မးလီၤ. အဃိန့ၣ် ပကတဲလဲၣ် နမၤနၢၤတၢ်လံ. ခါဆူညါန့ၣ် ပအဲၣ်ဒိးနၢ်ဟူဘၣ်စ့ၢ်ကီးလၢဒၣ် နတၢ်ဒုးတၢ်ယၤအံၤန့ၣ် နကဒုးဆူၣ်ထီၣ်ဆူၣ်ထီၣ်ဒီး ပအဲၣ်ဒိးလၢနမၤနၢၤတၢ်လၢဒၣ် ကစၢ်ယွၤအဂံၢ်အဘါန့ၣ် ကသ့အဂီၢ်န့ၣ် ပအဲၣ်ဒိးနၢ်ဟူဘၣ်စ့ၢ်ကီးန့ၣ်လီၤ. တၢ်ဘျုးလီၤ. သုးခိၣ်တိတဲာ်ဧၢ, တၢ်ဘျုးဒိၣ်မးလီၤ. ဒီးလၢခံကတၢၢ်န့ၣ် အဲၣ်ဒိးဆၢဂ့ၤဆၢဝါဘၣ် ကညီဖိလၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့မၤနၢၤ လၢခံကတၢၢ်န့ၣ် အဲၣ်ဒိးကတိၤဟ့ၣ်ဂံၢ်ဘါဘၣ်သုးခိၣ်တိတဲာ်န့ၣ်လီၤ. နမ့ၢ်ပှၤတဂၤလၢဒၣ် အမၤနၢၤတၢ်လံ. လၢတၢ်ဒုးတၢ်ယၤတဘျီညါအံၤန့ၣ် နမ့ၢ်ပှၤလၢအမၤနၢၤတၢ်လံ. ဆူညါလၢနကလဲၤဆဲးမၤဂ့ၤနတၢ်ဖံးတၢ်မၤနတၢ်ဒုးတၢ်ယၤန့ၣ် မ်ယွၤအမဲာ်ကလဲၤတၢ်ဒီးနၤကအိၣ်ပိာ်မၤစၢၤနၤ ကဟ့ၣ်နၤတၢ်ဂံၢ်တၢ်ဘါန့ၣ်တက့ၢ်. ဒီးလၢမုၢ်ဂီၤဒီးနၣ်ရံၣ်ဝဲန့ၣ် တၢ်ဒုးကစီၣ်န့ၣ်အိၣ်ဒၣ်ပှဲၤအံၤန့ၣ်လီၤ. ဒီးတဘျီဃီလၢတၢ်ဒုးကစီၣ်ဝဲန့ၣ် ထံဖိကီၢ်ဖိဒီးကမျၢၢ်ထံလီၢ်ကီၢ်ပူၤမ့ၢ်ဂ့ၤ, လၢထံချၢကီၢ်ချၢမ့ၢ်ဂ့ၤ, သုမ့ၢ်နၢ်ဟူဘၣ်တၢ်ဒုးကစီၣ်ဝဲန့ၣ် သုကပဲာ်ဖးနီၤဖးဝ့ၢ်ဖးသိသးအီၤ, ဒီးသုမ့ၢ်ထံၣ်ဘၣ်လၢတၢ်ဘၣ်ဒိဘၣ်ထံးမ့ၢ်အိၣ်ဒီး သုကဆှၢလီၤဘၣ်တၢ်ကစီၣ်ဆူသုးခိၣ်သးမံအီၤ ဆိဒၣ် နီၢ်နီၢ်သုးက့ နီၢ်နီၢ်သုးက့လွံၢ်ဝဲန့ၣ်တက့ၢ်. ဒီးလၢခံကတၢၢ်န့ၣ် အဲၣ်ဒိးဆၢဂ့ၤဆၢဝါကညီဖိလၢထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်နီၢ်နီၢ်သုးက့လွံၢ်အတၢ်ဆၢဂ့ၤဆၢဝါသ့န့ၣ်လီၤ. တၢ်ဘျုးလီၤ. ထံၣ်လိာ်သးလၢခံတဘျီ.